ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤတၢ်ကစီၣ်လၢပကဒုးသ့ၣ်ညါ ဒီးဒုးနၢ်ဟူဘၣ်ပဒီပုၢ်ဝဲၢ်လၢအဒိကနၣ်တၢ်သ့ၣ်တဖၣ်န့ၣ် ဘၣ်ဃးဝဲဒၣ်ဒီး သွၣ်ခိၣ်လိာ်အသဝီဖိသ့ၣ်တဖၣ် ဟးထီၣ်ကွံာ်ဝဲဒၣ်လၢသဝီပူၤ ဒီးသဝီဖိဘၣ်ဒိစ့ၢ်ကီးဝဲဒၣ်တဂၤန့ၣ်လီၤ. KNU မုၢ်တြီၢ်တၢ်ကစီၣ် လါမၢ်ၡး 9 သီ 2022 နံၣ် ဖဲလါမၢ်ၡးထီၣ်ဝဲဒၣ် 9 သီ 2022 နံၣ် အနံၤအဆၢကတီၢ်န့ၣ်လီၤ. ဖဲ 11 နၣ်ရံၣ် 49 မံးနံးန့ၣ် ပယီၤသုးဒီး BGF လၢအဝဲသ့ၣ်တဖၣ်အိၣ်ဝဲဒၣ်လၢထွံၣ်သ့အုးတဖၣ်န့ၣ် ခးလီၤဝဲဒၣ်ကျိဖးဒိၣ်ဆူသွၣ်ခိၣ်လိာ်အသဝီပူၤလွံၢ်ဖျၢၣ်, ဒီးဘၣ်ဒိဝဲဒၣ်သဝီဖိတဂၤ, ဒီးဘၣ်ဟးဂီၤဝဲဒၣ်သဝီဖိအဒၢးလွံၢ်ဖျၢၣ်, ဒီးဘၣ်ဟးဂီၤစ့ၢ်ကီးဝဲဒၣ် စဲးရံးဘုတဖျၢၣ်, ဒီးဘၣ်ဒိထွံၣ်တဒု ဒီးသဝီဖိလၢအဘၣ်ဒိဝဲဒၣ်တဂၤန့ၣ်လီၤ. အမံၤမ့ၢ်ဝဲဒၣ်လၢစီၤသးငဲၢ်, အသးနံၣ်အိၣ်ဝဲဒၣ် 25 နံၣ်, အမါအမံၤလၢနီၢ်မုၣ်, ဒီးအဖိအိၣ်ဝဲဒၣ်တဂၤ, အဖိခွါဖိနီၤ. ဒီးခီဖျိဝဲဒၣ်လၢတၢ်မၤပျံၤမၤဖုးနီၤ, သုးမီၤစိရိၤသ့ၣ်တဖၣ်ခးလီၤဝဲဒၣ်ကျိဖးဒိၣ်ဒီးမၤပျံၤမၤဖုးဝဲဒၣ်သဝီဖိသ့ၣ်တဖၣ်အဃိသတးန့ၣ်နီၤ, ဖဲလါမၢ်ၡး 8 သီန့ၣ်နီၤ, သဝီဖိလၢအိၣ်ဝဲဒၣ်လၢသွၣ်ခိၣ်လိာ်သဝီပူၤသ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ်လၢသဝီပူၤလၢာ်လံနီၤ. အဃိသတးန့ၣ် ပကသ့ၣ်နီၣ်ဘၣ်အဝဲသ့ၣ်တဖၣ်နီၤ, အဝဲသ့ၣ်တဖၣ်လၢမုၢ်ခိၣ်သိလးအပူၤန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်တၢ်ဒုးတၢ်ယၤသ့ၣ်တဖၣ်လၢမုၢ်မဆါတနံၤညါအံၤ မ့ၢ်ဝဲဒၣ်ပပှၤကလုာ်အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်နီၤ. အနံၣ် 70 ဘျဲၣ်လံတကတၢၢ်ဒံးဘၣ်အဃိသတးန့ၣ်နီၤ, ဖဲပအိၣ်တပူၤလၢ်ကလၢ်န့ၣ်နီၤ, တဂၤလၢပလီၢ်ပကျဲပသနၢၣ်ဒၣ်ပဝဲန့ၣ် ပသုတသးပ့ၤနီၣ်လၢပမ့ၢ်ကညီတဂ့ၤ, ပကသ့ၣ်ညါလီၤပသးလၢပမ့ၢ်ကညီ, ပကသ့ၣ်ညါပတၢ်မ့ၢ်တၢ်, ဒီးပကသ့ၣ်နီၣ်ဘၣ်က့ၤစ့ၢ်ကီးပပှၤကလုာ်လၢဘၣ်ဃ့ၢ်မှံဟးဖျိးသ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ်တၢ်ကတိၤလၢလီၢ်ခံကတၢၢ် ဒီးတၢ်ကစီၣ်လၢ ပကဒုးသ့ၣ်ညါလိာ်ပသးလၢတနံၤညါအံၤဒုးအိၣ်ဝဲဒၣ်ပှဲၤပှဲၤန့ၣ်လီၤနီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိတက့ၢ်. တၢ်ဘျုး.